မ့ၢ်တနံၤအံၤန့ၣ် အဲၣ်ဒိးပာ်ဖျါထီၣ်က့ၤတၢ်ကစီၣ်တစဲးဖိ အဝဲ update တစဲးဖိနီၤ. ဖဲတနံၤအံၤဖဲလ့ၣ်က့ၢ်ကီးသုးက့ဃုတကပၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ပယီၤသုးဒီးအသံဒီးကအိၣ်ဝဲဒၣ် တလီၤစဲးလၢ ပှၤခးသံမ့ၢ်နီၤ, ပှၤန့ၢ်အကၠိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဃိးဂၤမ့ၢ်နီၤ, ဃိးဂၤဖဲန့ၣ် ဒီးပှၤန့ၢ်ဝဲတၢ်စုကဝဲၤန့ၣ် ကဲသိးအမ့ၢ်ဝဲဒၣ် အဝဲဒၣ် M3 ယဲၢ်ခိၣ်ဝံၤလီၤန့ၣ် MA sniper တခိၣ်ဝံၤလီၤန့ၣ် RPG 7 တခိၣ် တနံၤညါတီၢ်ပူၤန့ၣ် ဒီးဖီၣ်ချုးဝဲဒၣ်ပယီၤအသုးခိၣ်တဂၤမ့ၢ်နီၤ, အဝဲန့ၣ်အိၣ်ဝဲဒၣ်ဆၣ်သၢဖီ တၢ်ခွဲမူမ့ၢ်နီၤ. အဃိန့ၣ် အဝဲဂ့ၤဒိၣ်မးလၢတၢ်မၤသကိးတဘျီညါအံၤ, ဒီးဖဲမုၢ်ကနၤယသံကွၢ်ကၠိဝဲဒၣ်လၢ သုးက့ လၢကီၢ်ပူၤတကပၤနာ်က့န့ၣ် ယသံကွၢ်ဝဲဒၣ်လၢဘၣ်ဃးလၢတၢ်တလီၤဝဲဒၣ်မ့ၣ်ပိၢ်လၢ BGF တခါန့ၣ် တဲဝဲဒၣ်လၢဟဲဘၣ်ဝဲဒၣ်ဖဲအကပူၤကပၤလီၤမး, မီၢ်သူအစခါပူၤန့ၣ် တတုၤလီၤဘၣ်, တဘၣ်ဘၣ်မး, မ့မ့ၢ်လၢအကပူၤကပၤဒီး ဘူးထီၣ်ဘူးလီၤတစဲးတမှဲးန့ၣ်, အဃိန့ၣ် update အါထီၣ်န့ၢ်သုတၢ်ကစီၣ်တစဲးဖိ, ဖဲတၢ်မုၢ်ပူၤန့ၣ် သုကထံၣ်ဘၣ်လီၤ ပယီၤသုးရ့ၣ်ခိၣ်ခံလၢဟဲက့ၤဟ့ၣ်လီၤသးတဂၤန့ၣ် အဝဲဒၣ် ဖဲပတဲသကိးလၢသုးခိၣ်ဒးဘီန့ၣ် တဲဝဲဒၣ်လၢ ပယီၤသုးရ့ၣ်ခိၣ်ခံတချုးဟဲက့ၤဘၣ်န့ၣ် အဝဲသ့ၣ်တဲသကိးလိာ်သးတၢ် ဒီးဂုာ်ကျဲးစၢးရဲၣ်ကျဲၤဝဲဒၣ်ဒ်သိးဒီး ပယီၤသုးရ့ၣ်ခိၣ်ခံဂၤန့ၣ် အဖိအမါသ့ၣ်တဖၣ်ကဟဲတုၤလၢကီၢ်ဆၢမ့ၢ်နီၤ လၢတၢ်ဘံၣ်တၢ်ဘၢအလီၢ် မ့ၢ်ဝံၤမး အဝဲသ့ၣ်ကထုးထီၣ်ဖျါတၢ် အဝဲဒၣ်တၢ်ကစီၣ်မ့ၢ်နီၤ, ဒီးတုၤလၢလၢခံ သုးခိၣ်ဒးဘီရဲၣ်ကျဲၤဝဲဒၣ် ဒီးအဖိအမါသ့ၣ်တဖၣ်န့ၣ် ဟဲတုၤဝဲဒၣ်လၢထံဆၢကီၢ်ဆၢဝံၤလီၤဒီး ဝဲဖဲန့ၣ် သုးခိၣ်ဒးဘီစးထီၣ်ရၤလီၤက့ၤဝဲတၢ်ဂီၤမ့ၢ်နီၤ, ဒ်သိးဒီးပှၤကသ့ၣ်ညါထွဲလၢအဝဲဟဲက့ၤလံ, နီၢ်နီၢ်န့ၣ် အဝဲဟဲက့ၤဖးယံာ်လံမ့ၢ်နီၤ, လၢခံဆံဃုသီလၢန့ၣ်လံ, လၢမၤကတလါလံ, သနာ်က့ခီဖျိလၢ ကဲသိးပှၤအါဂၤသ့ၣ်ညါဝဲအသိးလီၤ, ခဲအံၤန့ၣ် တၢ်ကစီၣ်ချံမး တၢ်မ့ၢ်ပူၣ်ထီၣ်ထံၣ်န့ၣ် ဖျိးတလံပီၤပဲလီၤ, အဃိန့ၣ် အဝဲဒၣ် အဖိအမါဟဲက့ၤတုၤဖးယံာ်ကံ ပှၤက့ၤပျၢ်လီၤကန့ၣ်မ့ၢ်နီၤ, အဝဲပျၢ်လီၤကဒါလၢအဝဲဟဲက့ၤထီၣ်ဟ့ၣ်လီၤသးလၢ ဟဲက့ၤမၤသကိးတၢ်မ့ၢ် နာ်က့အဝဲတဲဝဲလၢဟဲက့ၤလီၤမၤသကိးတၢ် ဒီးလၢက့ၤပၢၢ်ဆၢက့ၤဝဲဒၣ် ပယီၤသုးမီၤစိရိၤမ့ၢ်နီၤ, အဃိန့ၣ် ပှၤကဒဲကဒဲဒီး ပၢၢ်ထီၣ်လံ သ့ၣ်ညါတၢ် လၢကမၤလီၤပှီၢ်က့ၤဝဲဒၣ်အဒုၣ်ဒါ လၢအအၢသံတဖု, ဘၣ်မနုၤလဲၣ်န့ၣ် ဘၣ်ကိးလၢဒုၣ်ဒါလီၤမ့ၢ်နီၤ, ပှၤတဖုလၢဟဲမၤအၢမၤသီဝဲဒၣ်ထံဖိကီၢ်ဖိ, ဟဲမၤအၢမၤသီ ဟဲမၤသံမၤဝီဝဲဒၣ် အဝဲဒၣ်ပှၤလၢတၢ်ကမၣ်တအိၣ်ဘၣ်သ့ၣ်တဖၣ်မ့ၢ်နီၤ, အဝဲဒၣ် ပှၤအါဂၤက့ၤပၢၢ်ဆၢက့ၤမ့ၢ်နီၤ, တနံၤညါန့ၣ် ပထံၣ်ဘၣ်ဝဲဒၣ်ကဲသိးသုးခိၣ်ဒးဘီ ဒီးအပှၤလၢ PDF မ့ၢ်ဂ့ၤ KNLA မ့ၢ်ဂ့ၤ ဒီး တၢ်မူမူဒီး တၢ်မူဒီး ယဖျါလီၤဒိဝံၤလံ သုထံၣ်လံ, ပယီၤသံကၠိၣ်သ့ၣ်တဖၣ်န့ၣ် တဒုတဒုဒု, ဘၣ်ကိးလၢတဒုတဒုလၢတၢ် ပှၤခးသံနာ်က့ ဆၣ်ဖိကီၢ်ဖိယဒီး ဘၣ်ဒီးပယီၤခဲအံၤတစဲးအံၤ ဖးနးဘၣ်ဒီး သိၣ်လိတအိၣ်ဘၣ် အိၣ်ဟဲကြီဟးကြီလီၤ. နဖဲမ့ၢ်သံကွၢ်နာ်က့အီၤဒုန့ၣ် လၢတၢ်မဲာ်ညါအီၤဒုန့ၣ် တဲဝဲဒၣ်လၢခဲကဲအီၤဒုန့ၣ် ပယီၤအီၤဒု ရှဲတန့ၢ်ခဲလၢာ်ဘၣ်မး လၢအသံကၠိၣ်သ့ၣ်တဖၣ်ဒီး လၢအသံအိၣ်လၢပှၢ်ပူၤတနီၤ, ဒီးတၢ်ဃုကွၢ်အဝဲသ့ၣ်အခီၣ်ခါတနီၤ လၢတၢ်ဖီခိၣ်မးနီၤ. အဃိန့ၣ် ယဆိကမိၣ် ကဘၣ်တၢ်ဂ့ၢ်သ့ၣ်တဖၣ်ကဘၣ်လီၤတံၢ်လၢခဲမုၢ်ဆ့ၣ်လီၤ. ဘၣ်မနုၤဃိလဲၣ် တနံၤညါန့ၣ် ပယီၤတၢ်ကစီၣ်ပူၤန့ၣ် ကွဲးလီၤဝဲဒၣ်လၢပှၤသံကအိၣ်အ 40 ဘျဲၣ် 50 ဧါ. နာ်က့န့ၣ် တၢ်ခါန့ၣ် ပပာ်ပနီၣ်တသ့တဘၣ်. နာ်က့န့ၣ် ပကခိးကွၢ်လၢ ခဲမုၢ်ဆ့ၣ် update ကဟဲထီၣ်ဝဲ ပယီၤကသံထဲလဲၣ်. မ့မ့ၢ်လၢဃိးဂၤဒီး ဃိးဂၤခွံဂၤဒီးလီၤတံၢ်မး လၢအသံ လၢဒိချုးတၢ်မူသ့ၣ်တဖၣ်န့ၣ် အဃိန့ၣ် လၢသုးက့ယဲၢ်တကပၤနာ်က့တနံၤညါန့ၣ် လၢတၢ်လီၢ်တတီၤနာ်က့န့ၣ် ပှၤလဲၤထီၣ်ခး ပယီၤ စခါတဖျၢၣ်မး နာ်က့န့ၣ် ထီၣ်ဝဲတန့ၢ်ဘၣ် ခီဖျိလၢအဝဲဒၣ်သုးဖိတဂၤယဘၣ်မ့ၣ်ပိၢ် ဒီး ယဘၣ်မ့ၣ်ပိၢ်န့ၣ် အခီၣ်တူာ်တဝးဖိညါ ယကွၢ်တၢ်အဂီၤန့ၣ် အဃိန့ၣ် လီၤသးဘၣ်ဒိဒိၣ်မး နကထီၣ်ပယီၤစခါဒီး ယဘၣ်လၢမ့ၣ်ပိၢ်တဂၤဒီး နာ်က့ဒီးအသးတဆံးဘၣ် သးတဆူၣ်လီၤ လၢတၢ်ပၢၢ်ဆၢအဂီၢ် ဘၣ်ဆၣ်န့ၣ် ပှၤကလုာ်ဒီး အတၢ်တူၢ်ဘၣ်အိၣ်အဃိန့ၣ် ယပၢၢ်ဆၢက့ၤတၢ်သ့ၣ်ပာ်ယမးနီၤ, တၢ်မၤနၢၤမၤဃၣ်နၤတဘၣ်ဘၣ်လီၤဒီး ဘၣ်ပၢၢ်ဆၢက့ၤတၢ်, ဒီးနကဘၣ်မၤနၢၤလီၤပှီၢ်က့ၤတၢ်ပယီၤသုးမီၤစိရိၤလီၤ. ဒီးနီတဂၤလၢအကျဲလၢသနၢၣ်ပှၤလၢအသ့လၢ အဝဲ media တကပၤဒီး ပကတဲသကိး ပကမၤသကိး ပကဆီၣ်တံၢ်သကိး ပယီၤသုးမီၤစိရိၤသ့ၣ်တဖၣ် ဒ်သိးကဟဲက့ၤမၤသကိး တၢ်လၢပဝဲ မ့တမ့ၢ်ကဟဲက့ၤဟ့ၣ်လီၤအသး ဒီးမ့တမ့ၢ်ကဟဲက့ၤပၢၢ်ဆၢက့ၤဝဲဒၣ် မ့ၢ်အီလၢအသုးတဖုလၢ အအၢသံလုၢ်သံလၢ အအိၣ်သူၣ်လီၤသးလၢကီၢ်ပယီၤပူၤအနံၣ်တဖၣ်န့ၣ် ဒ်သိးကလီၤပှီၢ်က့ၤဝဲအဂီၢ်မးနီၤ. အဃိန့ၣ် ဒီးတနံၤညါစ့ၢ်ကီး သုးက့ယဲၢ်နာ်က့န့ၣ် ပသ့ၣ်ဘၣ်ကၤဘၣ်ယၤ အဝဲဒၣ်လၢပှၤ မၤထီၣ်တဲာ်ဝဲဒၣ်ပယီၤသုးဆၢတၢ်အီၣ်အတူးတဘိမး. သနာ်က့ခီဖျိလၢ အဝဲသုးက့ယဲၢ်တကပၤန့ၣ် တၢ်ဆဲးကျိးအီၤဒ်န့ၣ် ဘၣ်ဃးလၢ internet line phone line သ့ၣ်တဖၣ်တဂ့ၤဘၣ်အဃိဒီး ပကပာ်ဖျါန့ၢ်သုလၢခိၣ်နၢ်တဲဒၣ်အီၤဒီး ကီဘၣ်ကီတစဲးဖိ. အဃိန့ၣ် ဆှၢသးကလုၢ်န့ၣ်မးန့ၣ် ကလိလၢကတုၤသးတထံၣ်န့ၣ် တၢ်ကီတၢ်ခဲဖးဒိၣ်ညါ. အဃိန့ၣ် ယနာ်လၢပှၤကလုာ်သ့ၣ်တဖၣ်ကနၢ်ပၢၢ်ထွဲဝဲ ပပှၤကလုာ်တၢ်ဟူးတၢ်ဂဲၤလၢ ထံလီၢ်ကီၢ်ပူၤ ဒီးပကဆီၣ်ထွဲ မၤသကိးဂ့ၤဂ့ၤဘၣ်ဘၣ်. အဝဲဒၣ်ခဲအံၤဒ်န့ၣ် တၢ်ကစီၣ်တကအိၣ်ပှဲၤလီၤ. သနာ်က့အံၤဒီး ခဲခဲအံၤ ယကဒုးကနၣ်သုဘၣ်ဃးတၢ်ကစီၣ်ဖုၣ်ကိာ်တစဲးဖိလၢ KIC ပာ်ဖျါဝဲစ့ၢ်ကီးအံၤမ့ၢ်နီၤ, လၢသုးက့ 6 တၢ်က့ၤထီၣ်သး ဒီး အဝဲဒၣ် တၢ်အိၣ်သးတခီခါ ဆၢကတီၢ်ခဲမး ခဲအံၤခိးဒိကနၣ်ဘၣ်တက့ၢ်နီၤ. တၢ်ဘျုးဒိၣ်မးလၢ သုဒိကနၣ်ဘၣ်ယတၢ်ဂ့ၢ် information တစဲးဖိ, ဒီးခဲခဲအံၤဒိကနၣ်သုတၢ်ကစီၣ်တစဲးဖိ. တနံၤအံၤ တၢ်ကစီၣ်လၢယအဲၣ်ဒိးဖးဖျါထီၣ်န့ၣ်မ့ၢ်ဝဲဒၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢလ့က့ၤကိာ်အဝ့ၢ်သီပူၤ လါအ့ဖြ့ၣ်ထီၣ်ဝဲဒၣ်အသီ 10 2022 နံၣ် ဖဲတဂီၤအံၤ ဂီၤခီ 2 နၣ်ရံၣ်ဃၣ်ဃၣ်အဆၢကတီၢ် လၢလ့က့ၤကိာ်အကဝီၤဒ့တဖၣ်အပူၤ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢ ဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် KNLA အသုးပာ်ဖှိၣ်ဒီး ပယီၤသုးတဖၣ်အဘၢၣ်စၢၤအဂ့ၢ်န့ၣ် ဟီၣ်ကဝီၤအတၢ်ကစီၣ်စံးဝဲဒၣ်အသိးန့ၣ် ပသ့ၣ်ညါဘၣ်န့ၣ်လီၤ. ဖဲတနံၤအံၤ လါဖ့ၤဘြူၤအါရံၤ 10 သီ ဂီၤခီ 2 နၣ်ရံၣ်ဃၣ်ဃၣ်အဆၢကတီၢ် ပယီၤသုးလၢအအိၣ်ကျိဖးဒိၣ်လွံၢ်ဒီး မဲၣ်ထီၣ်တလ့အတကပၤ အသုးကျိၤခံကျိၤဟဲနုာ်လီၤဝဲဒၣ်လၢ လ့က့ၤကိာ်အကဝီၤဒ့တဖၣ်အပူၤ ခးလီၤကျိဖးဒိၣ်ကျိဖိတဖၣ်အဃိ ကတီၢ်ခဲအံၤ တၢ်ဒုးကဲထီၣ်ဝဲဒၣ်လၢဟီၣ်ကဝီၤ KNLA အသုးပာ်ဖှိၣ်တဖၣ်အဂ့ၢ်န့ၣ် ဟီၣ်ကဝီၤအတၢ်ကစီၣ်စံးဘၣ်ဝဲဒၣ် KIC န့ၣ်လီၤ. တဂီၤအံၤ 2 နၣ်ရံၣ်ဃၣ်ဃၣ်န့ၣ် သုးကျိၤဟဲလီၤဝဲလီၤ. ပယီၤသုးလၢအအိၣ်လၢ ဘၠူပှဲၤ အတၢ်လုၢ်ခိၣ် ကျိဖးဒိၣ်လွံၢ် မီထိၣ်သလ့ ဖလူတကပၤတဖၣ် ဟဲထီၣ်ဝဲဒီးခးလီၤဝဲဒၣ် ကျိဖးဒိၣ်ဆူလ့က့ၤကိာ်အကဝီၤဒ့ပူၤ ကညီသုးဖိအိၣ်တၢ်လီၢ်အဃိ တၢ်ဒုးကဲထီၣ်ဝဲဒၣ်န့ၣ်လီၤ. ကညီသုးတဖၣ် နီၤဖးလီၤအကရူၢ်ဒီး က့ၤခးကဒါက့ၤဝဲ ခီဖျိတၢ်ဘၣ်ပယီၤသုးနာ်အဃိ ခးလီၤအါထီၣ်ကျိဖးဒိၣ်ဝံၤအဃိ ဟံၣ်ဃီဟးဂီၤဝဲဒီဒူၣ်ညါလီၤ. တုၤလၢခဲအံၤ ခးဒံးဝဲအဖၢမုၢ်လီၤအဂ့ၢ်န့ၣ် ဟီၣ်ကဝီၤအတၢ်ကစီၣ်စံးဝဲဒၣ်န့ၣ်လီၤ. ဖဲစှၤသီအတီၢ်ပူၤလၢလ့က့ၤကိာ် ဟီၣ်ကဝီၤအပူၤ ခီဖျိ KNLA အသုးပာ်ဖှိၣ်ဒီး ပယီၤသုးတဖၣ်အဘၢၣ်စၢၤ တၢ်ဒုးကဲထီၣ်စဲးပြဲးတပယူာ်ဃီအဃိ ပယီၤသုးတဖၣ် တကပၤသံဝဲဒီးဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် KNLA တကပၤစံးဝဲဒၣ်စ့ၢ်ကီးန့ၣ်လီၤ. ဖဲမဟါလါအ့ဖြ့ၣ် 9 သီ ဟါခီအဆၢကတီၢ်စ့ၢ်ကီး ဒ်သိးကနုာ်လီၤမၤရှဲဝဲဒၣ် KNLA အသုးပာ်ဖှိၣ် လၢအဟူးဂဲၤဖဲလ့က့ၤကိာ်အကဝီၤဒ့ပူၤ ထံမဲာ်ဝါခံအသဝီပူၤတဖၣ်အဂီၢ် ပယီၤသုးတြိၤ 22 အစုတီၤအဖီလာ်သုးရ့ၣ်တဖၣ်, သုးတြိၤ 44 အစုတီၤဖီလာ်အသုးရ့ၣ်တဖၣ်, သုးကကီၢ်ဆၢ BGF အသုးပာ်ဖှိၣ် 200 ဃၣ်ဃၣ် အသုးကျိၤခံကျိၤ နုာ်လီၤခးဝဲအဃိ ခံခီခံကပၤ တၢ်ဒုးကဲထီၣ်ဒံးဝဲဒၣ်န့ၣ်လီၤ. တၢ်ဒုးကဲထီၣ်ဘျီဝဲအံၤအပူၤ ပာ်ဃုာ်ဝဲဒၣ်ဒီးအပူၤကွံာ် လါမးရှး 25 သီအနံၤ ပယီၤသုး ခမရ 585 အသုးရ့ၣ်ခိၣ်ခံ အသုးခိၣ်ဒိၣ်ဖိ တ့ၢ်လ့အီၤ ဃုာ်ဒီး CDM အပယီၤသုးဖိလၢအဟဲက့ၤပာ်ဖှိၣ်မၤသကိးတၢ်ဒီး KNLA အသုးပာ်ဖှိၣ်အံၤတနီၤ စ့ၢ်ကီးထီၣ်ဒုးမၤစၢၤဝဲ KNLA အသုးပာ်ဖှိၣ်လၢတၢ်ဒုးဘျီဝဲအံၤအပူၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒီးတၢ်ကွဲးအံၤပဟံးန့ၢ်အီၤလၢ KIC န့ၣ်လီၤ. ဒီးတၢ်ဘျုးလၢသုဒိကနၣ်ဘၣ်တၢ်ကစီၣ်လၢတနံၤအံၤန့ၣ်လီၤ.